ဟါလၢအဂ့ၤ ဒီပုၢ်ဒီဝဲၢ်ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤဟံးန့ၢ်ဝဲဒၣ်တၢ်ကစီၣ်လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ် အဝဲကွဲးလီၤတၢ်ကစီၣ်တခါဖဲတနံၤညါအံၤလီၤနီၤ. ဖဲ 13 ဃိး 2021 နီၤ. အတၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ်လၢဖဲတၢ်လဲၤပာ်လီၤသုးက့ခိၣ်အစိးအနံၤန့ၣ် သုးမီၤစိရိၤအသုးနုာ်လီၤဟံးန့ၢ်ကွံာ် KNU ကီၢ်ဆၣ်ဝဲၤဒၢး အဝဲသူဝဲဒၣ်တၢ်ဆၢကတီၢ် ဖဲလၢတၢ်လီၤဖျဲးလီၤဟိအဆၢကတီၢ်ခါန့ၣ် အဝဲဒၣ်လဲၤဟံးန့ၢ်ကွံာ်ဝဲဒၣ် ကီၢ်ဆၣ်အဝဲၤဒၢးန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤဒီး ကဲထီၣ်သးဖဲလဲၣ် မၤသးဒ်လဲၣ်တခီန့ၣ်ဒီး ယဆိကမိၣ်သးလၢ ပဝဲဒၣ်သ့ၣ်တဖၣ် ကညီဖိ ပကဘၣ်သ့ၣ်ညါထွဲ အဝဲအံၤမ့ၢ်ဝဲဒၣ်တၢ်ကစီၣ် ကွဲးကဒီးဆူမဲာ်ညါ လါအီကူး 13 သီ 2021 KIC ဖဲလါအီကူး 11 သီအနံၤန့ၣ် တၢ်လဲၤပာ်လီၤ KNLA သုးက့တၢ သုးက့ခိၣ် သုးခိၣ်ကျၢၢ်ဖိစီၤပျ့ၣ်အစိး တၢ်ရဲၣ်တၢ်ကျဲၤအနံၤန့ၣ် သုးမီၤစိရိၤအသုးနုာ်လီၤဟံးန့ၢ်ကွံာ်ဝဲ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် မီၤစကိၤ ကီၢ်ဆၣ်ဝဲၤဒၢးအဂ့ၢ်န့ၣ် KNU တကပၤစံးဝဲန့ၣ်လီၤ. အဝဲအံၤန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢကီၢ်သူလ့ၤ ဘၣ်တၢ်ပာ်ဖျါထီၣ်ဝဲဒၣ်လၢ ကီၢ်သူလ့ၤ ပှၤဘၣ်မူဘၣ်ဒါသ့ၣ်တဖၣ်လၢတဲဝဲဒၣ် ဒူသထူၣ်ကီၢ်ရ့ၣ် မီၤစကိၤကီၢ်ဆၣ် မီၤစကိၤကီၢ်ဆၣ်အဝဲၤဒၢးန့ၣ် ပယီၤသုးသ့ၣ်တဖၣ်န့ၣ် လဲၤဟံးကွံာ်ဝဲဒၣ်န့ၣ်လီၤ. ဒီးတၢ်တခါအံၤဒုး ပှၤအိၣ်လၢရူပူၤဒုး တၢ်ဘၣ်ယိၣ်ဘၣ်ဘီဝဲသုတၢ်အံၤနီၤ, တၢ်လၢရူန့ၣ် ပှၤအိၣ်လၢအပူၤလီၤ ပှၤဖံးတၢ်မၤတၢ် အဃိသတးန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်လဲၣ်နီၤ, ပကလဲၤကွၢ်သကိး မီၤစကိၤကီၢ်ဆၣ်ဝဲၤဒၢးအံၤ အိၣ်ဝဲဒၣ်ဖဲ ပီၤကီၢ်ဆၣ် သဲအ့ၤသဝီ ဒီးကတဲာ်သဝီအဘၢၣ်စၢၤ, ဒီးဖဲဝဲၤဒၢးပူၤသုးဖိတနီၤ လဲၤဝဲလၢတၢ်လဲၤပာ်လီၤသုးက့ခိၣ်အဆၢကတီၢ် သုးမီၤစိရိၤအသုးနုာ်လီၤဟံးန့ၢ်ကွံာ်ဝဲ ဝဲၤဒၢး, ဒီးပှၤလၢအိၣ်တ့ၢ်လၢဝဲၤဒၢးသၢဂၤအံၤစ့ၢ်ကီး ဖီၣ်က့ၤကိးဝဲအဂ့ၢ်န့ၣ် KNU ဒူသထူၣ်ကီၢ်ရ့ၣ် နဲၣ်ရွဲၣ်ပဒိၣ်စီၤစိမ့ၣ် စံးဝဲဒ်အံၤန့ၣ်လီၤ. အဝဲအံၤန့ၣ် ပဒိၣ်စီၤစိမ့ၣ် ပာ်ဖျါဝဲဒၣ် ဖဲပှၤလဲၤပာ်လီၤဝဲဒၣ် သုးခိၣ်စီၤပျ့ၣ် သုးခိၣ်ကျၢၢ်ဖိစီၤပျ့ၣ် အစိးဆၢကတီၢ်ခါန့ၣ်ဒီး ပယီၤသုးအံၤန့ၣ် တဲဝဲဒၣ်လဲၤဟံးန့ၢ်ကွံာ်ဝဲဒၣ် ဝဲၤဒၢးဖဲန့ၣ်န့ၣ် ဝံၤဘျီန့ၣ်ဒီးဖီၣ်ဃုာ်ဝဲဒၣ်ဒီး တဲဝဲဒၣ် ပှၤအိၣ်တ့ၢ်လၢဝဲၤဒၢးပူၤသၢဂၤစ့ၢ်ကီး ဖီၣ်ဒီးက့ၤကိးဝဲဒၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်မနုၤဂ့ၢ်မနုၤကျိၤလဲၣ်ခီန့ၣ်ဒီး ပတဲတဘၣ်ဘၣ်, ဘၣ်ဆၣ်သနာ်က့န့ၣ်ဒီး တၢ်ဝဲန့ၣ်ကဲထီၣ်သးလံ, ကဲထီၣ်အသးလၢသုးက့တၢတကပၤလံ. အဃိသတးန့ၣ် ပကလဲၤကနၣ်သကိး မ့ၢ်မၤကဒီးဝဲဒၣ်ဒ်လဲၣ်. ကွဲးဝဲဒၣ်ဒ်အံၤ အဝဲစံးဝဲလၢ ဖဲန့ၣ်တမ့ၢ်ထဲလၢသုးရ့ၣ်ဘၣ်, သုးက့ပာ်လီၤဝဲ မ့ၢ်ဝဲဒၣ်ကီၢ်ဆၣ်အလီၢ်မ့ၢ်နီၤ, ဖဲန့ၣ်အိၣ်ဝဲဒၣ်မူဒါခိၣ်တဂၤ ဒီးသုးဖိတနီၤမ့ၢ်နီၤ, တအိၣ်အါအါဘၣ်, တနီၤန့ၣ် လဲၤဝဲလၢတၢ်လဲၤပာ်လီၤသုးက့ခိၣ်တၢ်ရဲၣ်တၢ်ကျဲၤလီၤ. ဖီၣ်က့ၤကိးဝဲဒၣ် ပှၤအိၣ်တ့ၢ်ဖဲန့ၣ်သၢဂၤ, ဒီးခဲအံၤ အဝဲသ့ၣ်ဟံးဃာ်ဝဲကီၢ်ဆၣ်ဝဲၤဒၢးလံမ့ၢ်နီၤ, အဂ့ၢ်န့ၣ် စံးဘၣ် KIC န့ၣ်လီၤ. ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ် ကခိးဝဲဒၣ်တၢ်ဆၢကတီၢ် လီၤဖျဲးလီၤဟိဒ်အံၤန့ၣ် ကအိၣ်တတီၤလံ ယဆိကမိၣ်. တုၤမ့ၢ်လၢထံၣ်ဝဲဒၣ်တၢ်လီၤဖျဲးလီၤဟိဒ်အံၤဘျီန့ၣ် အသုဝဲန့ၣ် ဟံးန့ၢ်ဝဲဒၣ်တၢ်ခွဲးတၢ်ယာ်ဖဲတၢ်လီၤဖျဲးလီၤဟိဖဲပှၤအိၣ်စှၤအဆၢကတီၢ်ခါန့ၣ်လီၤ. အကွဲးဂ့ၤလၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ KNU ဒူသထူၣ်ကီၢ်ရ့ၣ်ပူၤ မီၤစကိၤဝ့ၢ်အံၤ ဖဲတဲာ်လွံၢ်တဲာ်အခါန့ၣ် ခီဖျိတၢ်အိၣ်သးအကလုာ်ကလုာ်အဃိ ကီၢ်ပယီၤအပဒိၣ်ပၢပြးဝဲအဃိ KNU တကပၤဂုာ်ကဒါန့ၢ်ဝဲ လီၢ်ခံအိၣ်ဝဲဘၣ်ဆၣ် ဝဲလီၢ်ခံအိၣ်ဝဲဘၣ်ဆၣ် ကပှၤတဖၣ်ဟးထီၣ်က့ၤလီၤဟူးဂဲၤဝဲလၢဟီၣ်ကဝီၤအပူၤအိၣ်ဒံးဝဲထီဘိန့ၣ်လီၤ. တၢ်တခါကွဲးဒၣ်လၢကပှၤဒီးမ့ၢ်အကဘၣ်သးတစဲးခိၣ်တဲတဘၣ်ဘၣ်နီၤ. ကွဲးဝဲဒၣ်ဆူမဲာ်ညါဒ်အံၤ, စးထီၣ်ဖဲ 2015 နံၣ် KNU ဆဲးလီၤဝဲထံကီၢ်ဒီဘ့ၣ် တၢ်ပတုာ်တၢ်ခး NCA ဝံၤအလီၢ်ခံန့ၣ် မ့ၢ်ကီၢ်ဆၣ်လၢတၢ်က့ၤဒုးအိၣ်ထီၣ်က့ၤဝဲတဘ့ၣ်အဂ့ၢ်န့ၣ် ပဒိၣ်စီၤစိမ့ၣ်စံးအါထီၣ်ဝဲန့ၣ်လီၤ. အဝဲန့ၣ်မ့ၢ်ကီၢ်ဆၣ်လၢဟဲကဲထီၣ်သးလၢခံ Moscow လၢဘၣ်တၢ် ယဆိကမိၣ်သးကဘၣ်တၢ်ဒုးကဲထီၣ်လၢအဝဲဒၣ်ကီၢ်သူလ့ၤတကပၤ ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ သုးမီၤစိရိၤအသုး နုာ်လီၤဟံးန့ၢ်ကွံာ်ကီၢ်ဆၣ်ဝဲၤဒၢးအံၤ မ့ၢ်ဝဲ ဒီးဖဲလါအီကူး 11 သီ ဟါခီအဆၢကတီၢ် သုးမီၤစိရိၤအသုး ဟဲဝဲဒီးသိလ့ၣ်လွံၢ်ခိၣ် ဒီးနုာ်လီၤဟံးန့ၢ်ကွံာ်ဝဲလီၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤဖိအအိၣ်န့ၣ်လီၤ. ဖဲအသုဝဲသ့ၣ်တဖၣ်ဟဲဟံးဝဲဒၣ် ကီၢ်ဆၣ်ဝဲၤဒၢးအဆၢကတီၢ်ခါန့ၣ် ပယီၤသုးန့ၣ် ဟဲဝဲဒၣ်ကါလွံၢ်ဘ့ၣ် မ့ၢ်ပှၤလွံၢ်ခိၣ် မ့ၢ်ပှၤနီၣ်ဂံၢ်ဆံးအါလဲၣ်ဃီန့ၣ်ဒီး တဲတဘၣ်ဘၣ်. အဝဲန့ၣ်ဒီးတဲဝဲဒၣ်လၢလီၢ်ကဝီၤဖိသ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. အခီပညီန့ၣ်ဒီးတဲဘၣ်ဝဲဒၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဖဲအပူၤကွံာ် လါယူၤလံ 26 သီအနံၤစ့ၢ်ကီး Moscow ကီၢ်ဆၣ်ဝဲၤဒၢးခိၣ် ပဒိၣ်စီၤဂီၤခိၣ် စူးကွံာ်သး ခီဖျိခိဝံၣ်တၢ်ဆါ ဒီးဖဲလါအီကူး 10 သီအနံၤစ့ၢ်ကီး သုးက့တၢ သုးက့ခိၣ် သုးခိၣ်ကျၢၢ်ဖိစီၤပျ့ၣ်စူးကွံာ်ကဒီးအသးန့ၣ်လီၤ. အခီပညီန့ၣ် ယူၤလံ လါ July 26 သီန့ၣ် Moscow ကီၢ်ဆၣ်အဝဲၤဒၢးခိၣ်သံဝဲဒၣ်လၢခိဝံၣ်, ဝံၤဘျီန့ၣ် လါအီကူးအသီ 10 သုးက့ခိၣ်သံကဒီးလၢခိဝံၣ်ကဒီး ဖဲတၢ်လဲၤပာ်လီၤသုးက့ခိၣ်အစိၣ်တၢ်ရဲၣ်တၢ်ကျဲၤအနံၤန့ၣ် သုးမီၤစိရိၤအသုး နုာ်လီၤဟံးန့ၢ်ကွံာ်ဝဲ အဝဲသ့ၣ်ဝဲၤဒၢးန့ၣ်လီၤ. ဒ်သိးဒီးယတဲမုၢ်ကီၢ်န့ၣ်လီၤ ဖဲတၢ်လီၤဖျဲၣ်လီၤဟိအဆၢကတီၢ်ခါန့ၣ် ပယီၤန့ၣ်မၤဝဲဒၣ်ပြဲးကလာ်လီၤ. ယဆိကမိၣ်သးလၢ ခီဖျိလၢကဲဝဲဒၣ်ဝဲၤဒၢးဒ်န့ၣ်ဒီးမ့ၢ် ပကတဲဒ်လဲၣ်ဟီလဲၣ်နီၤ ပသုးဂံၢ်ဘါလၢကအိၣ်ခိးတၢ်မ့ၢ်တအိၣ်ဘၣ်ခီဧါ မ့တမ့ၢ်ဘၣ်ခီဒီး ပှၤအိၣ်စှၤခီ ပတဲတသ့ဘၣ်တၢ်တခါန့ၣ်နီၤ ဘၣ်ဆၣ်နာ်က့ဒီးတၢ်လၢအရ့ဒိၣ်န့ၣ် ဟံးန့ၢ်ဝဲဒၣ်လံ. ဝံၤဘျီန့ၣ် ကွဲးကဒီးဝဲဒၣ်တကီၢ်ခါဆၢကတီၢ်ခဲအံၤ KNU ဒူသထူၣ်ကီၢ်ရ့ၣ် သုးက့တၢဟီၣ်ကဝီၤအပူၤ ဒူသထူၣ်ကီၢ်ဆၣ် ဘံလ့ကီၢ်ဆၣ် ကဲၣ်ထိၣ်ကီၢ်ဆၣ် ဒီးဖၣ်အၣ်ကီၢ်ဆၣ်တဖၣ်အပူၤ ဖဲစှၤသီအတီၢ်ပူၤအံၤ သုးမီၤစိရိၤအသုး ဒီးသုးခိးကီၢ်ဆၢ BGF သုးပာ်ဖှိၣ်တဖၣ် မၤအါထီၣ်သုးဂံၢ်ဘါ ဒီးဟူးဂဲၤအါထီၣ်ဝဲအဂ့ၢ်န့ၣ် ပှၤလၢအထံၣ်ဒီးအမဲာ်တဖၣ်စံးဝဲန့ၣ်လီၤ. ပှၤလၢထံၣ်ဘၣ်ဝဲဒၣ်လၢအမဲာ်သ့ၣ်တဖၣ် အခီပညီလီၢ်ကဝီၤဖိ ပှၤလၢအိၣ်ဖဲန့ၣ်သ့ၣ်တဖၣ် ထံၣ်ဘၣ်ဝဲ ဒီးပာ်ဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ်လၢပယီၤဒီး BGF သ့ၣ်တဖၣ် မၤအါထီၣ်ဝဲဒၣ်အသုးအဂံၢ်ဘါသ့ၣ်တဖၣ်လၢတၢ်လီၢ်တၢ်ကျဲ ဖဲယပာ်ဖျါထီၣ်ဖဲမုၢ်ကၢၢ်န့ၣ်လီၤ. ကွဲးကဒီးဝဲဒၣ်ဒ်အံၤ လၢန့ၣ်အမဲာ်ညါ သုးမီၤစိရိၤအသုးအံၤ ဟံးန့ၢ်တၢ်ဒီသဒၢ လၢလီၢ်ကဝီၤပိာ်မုၣ်ပိာ်မၢၤ ဒီးလီၢ်ကဝီၤဖိတဖၣ်အအိၣ် ဒီးဖဲလါအီကူး 11 သီအနံၤစ့ၢ်ကီး နုာ်လီၤဟးဃုတၢ်လၢ ပျ့ၤမပ့ၤစ့ၣ်သဝီ ဟံၣ်တဖၣ်အပူၤ ဒီးဟံးန့ၢ်ဆူၣ်န့ၢ်တၢ်ဖိတၢ်လံၤတဖၣ်စ့ၢ်ကီးအိၣ်ဝဲအဂ့ၢ်န့ၣ် KNU တကပၤစံးဝဲန့ၣ်လီၤ. လဲၤနုာ်လီၤဟံးန့ၢ်ဝဲဒၣ် ပှၤတၢ်ဖိတၢ်လံၤ လၢပှၤသဝီဖိသ့ၣ်တဖၣ်အဒၢးအလီၢ် ဝံၤဘျီန့ၣ်ကွဲးကဒီးဝဲဒၣ် ဖဲစှၤသီအတီၢ်ပူၤအံၤ သုးမီၤစိရိၤအသုး လဲၤဝဲဆူ မိၢ်ကီၢ်စဲၣ် KNU သုးက့တၢဟီၣ်ကဝီၤပူၤ တကးဘၣ်အမဲာ်ညါ လဲၤဝဲဆူကညီကီၢ်စဲၣ် KNU သုးက့ယဲၢ်ဟီၣ်ကဝီၤအပူၤ ဒီးမၤအါထီၣ်အသုးကလၢၤအဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤ ဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. မၤအါထီၣ်ဝဲဒၣ်သုးဂံၢ်ဘါလၢသုးက့တၢ ဒီးလၢသုးက့ယဲၢ်တကပၤ အဝဲန့ၣ်ဒီးတဲဝဲဒၣ်လၢ လီၢ်ကဝီၤဂံၢ်ခီၣ်ထံးတၢ်ကစီၣ်သ့ၣ်တဖၣ် ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဒုးသ့ၣ်ညါက့ၤပဝဲဒၣ်သ့ၣ်တဖၣ်လၢ သုးက့တၢန့ၣ် ဒုၣ်ဒါသ့ၣ်တဖၣ်အတၢ်ဟူးတၢ်ဂဲၤအါထီၣ် မၤဝဲဒၣ် အကလုာ်ကလုာ်လီၤ. အံၤဒီးဟံးဝဲဒၣ် ကီၢ်ဆၣ်ဝဲၤဒၢးဝံၤလံ ဝံၤဘျီန့ၣ်ဒီးမ့ၢ် ကီၢ်ဆၣ်ဒီးအိၣ်တဘျုးဘ့ၣ်မ့ၢ်နီၤ မ့ၢ်ကမၤကဒီးဝဲဒၣ်ခါဆူညါဒ်လဲၣ် ပတဲတသ့ဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် အသုဝဲသ့ၣ်တဖၣ်တၢ်ဟူးတၢ်ဂဲၤ အါထီၣ်ဆူၣ်ထီၣ်ဝဲဒၣ်လၢ ကီၢ်သူလ့ၤ အတၢ်ပၢဟီၣ်ကဝီၤပူၤသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် လၢအဝဲဒၣ်ယဟံးန့ၢ် ဒီးယဟဲဒုးသ့ၣ်ညါ တမူတကိးသ့ၣ်တဖၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုးလီၤ.